Hello ကိးဂၤဒဲးနီၤ, တနံၤညါအံၤန့ၣ် လါ October 13 သီနီၤ, 2020 နီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးတချုးလၢလဲၤဒ်လၢတၢ်ကစီၣ်ဒံးဘၣ်န့ၣ်နီၤ, တနံၤညါအံၤ ယထံၣ်ဝဲဒၣ်လၢ KOM အဝဲန့ၣ် post လီၤဝဲဒၣ် ဘၣ်ဃးဝဲဒၣ်လၢ ကညီအဝဲန့ၣ် သူၣ်ဘီၣ်သးစၢ်သ့ၣ်တဖၣ် တမ့ၢ်ထဲသူၣ်ဘီၣ်သးစၢ်သ့ၣ်တဖၣ်မ့ၢ်နီၤ, ပကတဲဘၣ်မးလၢကညီတဝၢနီၤ, အဝဲသ့ၣ်ကတိၤသကိးဝဲဒၣ် discussion ဘၣ်ဃးဝဲဒၣ်လၢ US election အဂ့ၢ်မ့ၢ်နီၤ. အဃိသတးန့ၣ် ယနုာ်လီၤဒိကနၣ်ကွၢ်ဒီးမ့ၢ်တၢ်ဂ့ၤမ့ၢ်နီၤ, ဘၣ်မနုၤဃိလဲၣ်, ဘၣ်သ့ၣ်သ့ၣ် ပှၤတဂၤဒီးတဂၤတၢ်ထံၣ်တလီၤပလိာ်ဘၣ်, ဘၣ်ဆၣ်ဒီးနီၤ, ဂ့ၤဒိၣ်မးလၢအဝဲသ့ၣ်တဖၣ် အဝဲန့ၣ်ဒိးနုာ်ဒိးနၢ်ဝဲဒၣ်လၢ တၢ်ကစီၣ်သ့ၣ် တၢ်ဃုထၢသ့ၣ်ဒီး အဝဲယထံၣ်လၢအဝဲသ့ၣ် ဃုသ့ၣ်ညါဝဲမ့ၢ်နီၤ, မၤဝဲဒၣ် research သ့ၣ် ဘၣ်ဃးလၢတၢ်ဂ့ၢ်လၢအဝဲကတိၤသကိးဝဲမ့ၢ်နီၤ. အဃိသတးန့ၣ် ယထံၣ်မ့ၢ်ဝဲဒၣ်တၢ်လီၤသူၣ်မံသးမုာ်ဒိၣ်မးမ့ၢ်နီၤ. အဃိသတးန့ၣ်မ့ၢ်ဝဲဒၣ်တၢ်ဂ့ၤမ့ၢ်နီၤ, ပကတဲတၢ်လဲၣ် တၢ်ထံၣ်လီၤပလိာ်တလီၤပလိာ်အါဒ်န့ၣ် ကအိၣ်ဒၣ်ထီဘိလီၤ. ဘၣ်ဆၣ်ဒီး ဂ့ၤဒိၣ်မးလၢအဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ် အတၢ်သးစၢဆၢဝဲဒၣ်လၢတၢ်ဃုထၢတဘျီညါအံၤမ့ၢ်နီၤ, ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢပှၤကညီဖိအတၢ်ဟူးတၢ်ဂဲၤလၢကီၢ်အမဲရကၤထံရူၢ်ကီၢ်သဲးမ့ၢ်နီၤ. ဘၣ်မနုၤဃိလဲၣ် ပဟဲအိၣ်ဝဲဒၣ်ဖဲအံၤဘျီဒ်န့ၣ် ပကဲထီၣ်ဒၣ်ထံဖိကီၢ်ဖိလံနီၤ, အဃိသတးန့ၣ် ခိၣ်နၢ်သ့ၣ်တဖၣ်တၢ်ဆၢတဲာ်သ့ၣ်န့ၣ်နီၤ ဘၣ်ထွဲဒီးပှၤမ့ၢ်နီၤ. အဃိသတးန့ၣ် ဂ့ၤဒိၣ်မးလၢအဝဲန့ၣ် ပကဘၣ်အဝဲန့ၣ်နၢ်ပၢၢ်ဝဲဒၣ် ထံရူၢ်ကီၢ်သဲးနီၤ, ဒီးခိၣ်နၢ်သ့ၣ်တဖၣ်ဖံးတၢ်မၤတၢ်ဒ်လဲၣ်နီၤ, ပဒိၣ်အတၢ်အိၣ်သူၣ်လီၤဆီလိာ်သးသ့ၣ်တဖၣ်မ့ၢ်နီၤ. ဒီးအဝဲန့ၣ် သီထူန့ၣ်သံကွၢ်မုၢ်က what happened အဝဲသ့ၣ်မၤဝဲဒၣ် discussion မ့ၢ်နီၤ, တၢ်ကတိၤသကိးဘၣ်ဃးဝဲဒၣ်လၢကီၢ်အမဲရကၤ election အဂ့ၢ် ဒ်သိး party ခံဖုလၢအမ့ၢ်ဒၣ် Democrat ဒီးအဝဲန့ၣ် Republican သ့ၣ်တဖၣ်မ့ၢ်နီၤ, အဝဲသ့ၣ်အ policy လီၤဆီလိာ်သးဒ်လဲၣ် ဒီးအတၢ်မၤဂ့ၤ အတၢ်မၤအၢအိၣ်မနုၤဒ်သ့ၣ်တဖၣ်လဲၣ်မ့ၢ်နီၤ, အဝဲသ့ၣ်ကတိၤသကိးဝဲဒၣ်တၢ်တခါန့ၣ် အဃိသတးန့ၣ် အိၣ်ဝဲဒၣ်လၢ Facebook page ပူၤနီၤ, သုမ့ၢ်တဒိကနၣ်ဘၣ်ဒ်အံၤဒ်န့ၣ် ယဟ့ၣ်ဂံၢ်ဘါလၢသုလဲၤနုာ်လီၤကွၢ်မ့ၢ်နီၤ. Okay ခဲအံၤန့ၣ် ပကလဲၤဝဲဒၣ်လၢတၢ်ကစီၣ်နီၤ, ဒီးတၢ်ကစီၣ်တနံၤညါအံၤန့ၣ်နီၤ ပတဲလၢကီၢ်အမဲရကၤတၢ်ကစီၣ်မၤမးလီၤနီၤ, ဘျဲထီၣ်လံနီၤ. အဃိသတးန့ၣ် တနံၤညါအံၤန့ၣ် ယဃုသ့ၣ်ညါဝဲဒၣ် ကီၢ်အီစထြ့လယါတၢ်ကစီၣ် အဃိသတးန့ၣ် ထံၣ်ဝဲဒၣ်လၢတၢ်ကစီၣ်လီၤဆီတခါနီၤ, လၢအရ့ဒိၣ်ဒိၣ်မးလီၤဆီဒၣ်တၢ်လၢပဝဲပှၤကညီတဝၢလၢအအိၣ်ဝဲဒၣ်လၢအီစထြ့လယါသ့ၣ်တဖၣ်အဂီၢ် လၢအ support ထီၣ်ဝဲဒၣ်အဝၤသ့ၣ်မ့ၢ်ဂ့ၤနီၤ, ဒီးအမါသ့ၣ်မ့ၢ်ဂ့ၤတဖၣ်အဂီၢ်မ့ၢ်နီၤ. အဃိသတးန့ၣ် တၢ်ကစီၣ်ဝဲအံၤန့ၣ်နီၤ အခိၣ်တီန့ၣ်မ့ၢ်ဒၣ်တဲဝဲဒၣ် Australia partner visa နီၤ, immigration law to require English test မ့ၢ်နီၤ. အဝဲန့ၣ်ကီၢ်အီစထြ့လယါ partner visa နီၤ, partner visa စံးတၢ်န့ၣ်နီၤ, ဒ်သိးနမ့ၢ်အဲၣ်ဒိး support ထီၣ်ဝဲဒၣ်နီၤ, အဝဲန့ၣ်နဝၤဂ့ၤ နမါဂ့ၤနီၤ, ပှၤတဂၤဂၤဂ့ၤ, partner န့ၣ်ကဲဒၣ်နဝၤနမါကန့ၣ်မ့ၢ်နီၤ, ကဲဒၣ် partner ဒီး နမ့ၢ်သးလီ support ထီၣ်န့ၣ် အဆိကတၢၢ်န့ၣ် နတီန့ၢ်အဝဲသ့ၣ် visa မ့ၢ်ဧါနီၤ, ဒီး visa န့ၣ် ကဲဝဲဒၣ်လံာ်ခီကီၢ်မ့ၢ်နီၤ, အဃိသတးန့ၣ် ကဲဝဲဒၣ်တၢတပတီၢ်မ့ၢ်နီၤ, အဃိသတးန့ၣ်မ့ၢ်နီၤ တဲဝဲဒၣ်လၢ အဝဲန့ၣ် immigration law မ့ၢ်နီၤ, ကီၢ်အီစထြ့လယါ ပှၤနုာ်လီၤထံကီၢ်တၢ်သိၣ်တၢ်သီတၢ်ဘျၢမ့ၢ်နီၤ, immigration law မ့ၢ်နီၤ, အဝဲသ့ၣ်တဖၣ်န့ၣ်နီၤ က require ဝဲဒၣ် ကဃ့ထီၣ်ဝဲဒၣ်လၢနီၤ partner သ့ၣ်တဖၣ်န့ၣ်နီၤ ကဘၣ်ဒိးစဲးဝဲဒၣ်ကလၤဝါ test နီၤ, ကဘၣ် prove ဝဲဒၣ် ကဘၣ်ပာ်ဖျါထီၣ်ဝဲဒၣ်လၢအဝဲသ့ၣ်ကျၢကလၤဝါမ့ၢ်နီၤ. အဃိသတးန့ၣ် တၢ်ကစီၣ်လၢပှဲၤန့ၣ် တဲဝဲဒၣ်ဒ်လဲၣ်နီၤ, တဲဝဲဒၣ်လၢအဝဲန့ၣ် Australia will require foreign partners of existing residents to pass an English language test before gaining a permanent visa, its government said နီၤ. တဲဝဲဒၣ်လၢ အဝဲန့ၣ် ကီၢ်အီစထြ့လယါအပဒိၣ်မ့ၢ်နီၤ, ကီၢ်အီစထြ့လယါအပဒိၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ က require ဝဲဒၣ် ကဃ့ထီၣ်ဝဲဒၣ်လၢနီၤ ပှၤလၢအဖိအမါ support ထီၣ်သ့ၣ်တဖၣ် ဒီးအလဲၤအိၣ်ဝဲဒၣ်လၢကီၢ်အီစထြ့လယါထံလီၢ်ကီၢ်ပူၤသ့ၣ်တဖၣ်န့ၣ် တချုးဒ်လၢအဒိးန့ၢ်ဘၣ်ဒၣ် permanent resident နီၤ. ဘၣ်မနုၤအဃိလဲၣ် နမါဂ့ၤနဝၤမ့ၢ် support ထီၣ်နၤန့ၣ် အဆိကတၢၢ်နန့ၢ်ဘၣ်ဒၣ် visa ဒီးတၢ်လၢ visa န့ၣ် ကဲဒၣ်တစိၤတလီၢ် တကဲဒၣ်လီၤစိၤဘၣ်. အဃိသတးန့ၣ် ဒ်သိးနကဒိးန့ၢ်ဝဲဒၣ် လံာ်အုၣ်ကီၤလၢ ပတဲတၢ်လဲၣ် တၢ်အုၣ်ကီၤလၢနကအိၣ်ဖဲန့ၣ်လီၤစိၤလၢအမ့ၢ်ဒၣ် permanent visa အီၤဒ်န့ၣ်နီၤ တဲဝဲဒၣ်လၢနီၤ ပှၤတဂၤန့ၣ်မ့ၢ်နီၤ အကဘၣ်ဒိးစဲးဝဲဒၣ် ဒီးကဘၣ်ဖျိဝဲဒၣ်ကလၤဝါအဝဲန့ၣ်ကျိာ်နီၤ တၢ်သ့တၢ်ဘၣ်ဝဲန့ၣ် တၢ်ဒိးစဲးဝဲန့ၣ်မ့ၢ်နီၤ ကဘၣ်ပာ်ဖျါထီၣ်ဝဲဒၣ်လၢအဝဲကျၢကလၤဝါမူနီၢ်မ့ၢ်နီၤ. အဃိသတးန့ၣ်မ့ၢ်ဝဲဒၣ်တၢ်သိၣ်တၢ်သီတၢ်ဘျၢဆီတလဲတခါမ့ၢ်နီၤ. ဒီးတဲဝဲဒၣ်လၢ တၢ်သိၣ်တၢ်သီတၢ်ဘျၢလၢအကဲထီၣ်ဝဲဒၣ်ပှၤ ပတဲတၢ်လဲၣ်လၢတၢ် ကတိၤဂ့ၢ်လိာ်အါလၢပှၤကျါမ့ၢ်နီၤ. ဘၣ်မနုၤအဃိလဲၣ် ပှၤတနီၤနီၤထံၣ်ဝဲလၢအဂ့ၤ တနီၤနီၤထံၣ်ဝဲလၢအကဲထီၣ်ဝဲဒၣ် discrimination တၢ်ကွၢ်တလီၤတၢ်တနီၤနီၤ အဃိသတးန့ၣ် အကဲဒၣ် controversial နီၤ. တၢ်လၢ controversial စံးတၢ်န့ၣ် အကဲဝဲဒၣ် တၢ်တခါလၢ ပှၤအါဂၤထံၣ်ဝဲဒၣ်လၢ ပတဲတၢ်လဲၣ် အတဂ့ၤဘၣ်သ့ၣ်မ့ၢ်ဂ့ၤ ဒီးအကဲဝဲဒၣ်ဒ်သိး ကဲထီၣ်ဝဲဒၣ်တၢ်ကတိၤအါအလီၢ်မ့ၢ်နီၤ ဒ်န့ၣ်တဖၣ်မ့ၢ်နီၤ. ဒီးတဲဝဲဒၣ်လၢတၢ်ဘျၢဝဲအံၤန့ၣ်နီၤ ကစးထီၣ်ဝဲန့ၣ် ကစးထီၣ်ပတဲတၢ်လဲၣ် apply မ့ၢ်နီၤ ကစးထီၣ်ဝဲန့ၣ် သူဝဲဒၣ်န့ၣ်နီၤ စးထီၣ်ဝဲဒၣ်လၢ 2021 အဝဲန့ၣ် နံၣ်ထီၣ်တဝာ်ထဲန့ၣ်မ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်လၢအဝဲန့ၣ် ဖိမါ supporter လၢလဲၤအိၣ်လၢအဝဲန့ၣ် Australia သ့ၣ်တဖၣ်နီၤ သုမ့ၢ်အိၣ်ဒံးဝဲဒၣ်လီၤလၢ ပတဲတၢ်လဲၣ် visa ဒ်လီၤနီၤ သုမ့ၢ်တန့ၢ်ဘၣ်ဒ် permanent resident permanent visa ဒံးဘၣ်န့ၣ်နီၤ တချုးတုၤလၢ 2021 ထီၣ်တဝာ်ဒံးဘၣ် သုမ့ၢ်တန့ၢ်ဘၣ်ဒ် permanent visa ဘၣ်န့ၣ်နီၤ သု ပှၤလၢကဟဲဆူညါသ့ၣ်တဖၣ်မ့ၢ်နီၤ သုဝဲသ့ၣ်တဖၣ်န့ၣ်နီၤ သုကဘၣ်ဒိးစဲးဝဲဒၣ်အဝဲန့ၣ် ကလၤဝါတၢ်ဒိးစဲးမ့ၢ်နီၤ. ဒီးတဲဝဲဒၣ်မ့ၢ်နီၤ တၢ်ဝဲအံၤန့ၣ်နီၤ ကမၤဆူၣ်ဝဲဒၣ်နီၤ partners နီၤ ဒ်သိးပှၤလၢအဖိမါ support ထီၣ် အမါအဝၤနီၤ တမ့ၢ်အဖိမါဘၣ် ညီနုၢ်ပှၤကညီကျိာ်န့ၣ် အမါမ့တမ့ၢ်အဝၤ support ထီၣ်သ့ၣ်တဖၣ်န့ၣ်နီၤ ကဘၣ် prove ဝဲဒၣ်လၢ a level of English proficiency နီၤ ကဘၣ်ပာ်ဖျါထီၣ်ဝဲဒၣ်လၢအဝဲသ့ၣ်ကျၢဝဲဒၣ်ကလၤဝါလၢအပတီၢ်တခါဒ်အဝဲသ့ၣ်ပာ်ပနီၣ်မ့ၢ်နီၤ. ဒီး critics နီၤ ပှၤလၢအဝဲန့ၣ် ပတဲတၢ်လဲၣ် အစီၤထံကွၢ်တၢ်နီၤ ပဲာ်ထံနီၤဖးသ့ၣ်တဖၣ်န့ၣ်နီၤ တဲဝဲဒၣ်လၢ တၢ်ဝဲအံၤန့ၣ်ကဲဝဲဒၣ် တၢ်ကွၢ်တလီၤမ့ၢ်နီၤ discriminatory မ့ၢ်နီၤ အတဲဝဲဒၣ်မ့ၢ်ဝဲဒၣ်တၢ်ကွၢ်တလီၤတခါမ့ၢ်နီၤ ဘၣ်ဆၣ်ဒီးပဒိၣ်အီၤဒ်န့ၣ်နီၤ တဲဝဲဒၣ်လၢနီၤ တမ့ၢ်တၢ်ကွၢ်တလီၤဘၣ် အဝဲသ့ၣ်မၤဝဲဒၣ်ဒ်သိးလၢ social cohesion မ့ၢ်နီၤ ဒ်သိး ပှၤလၢအလဲၤအိၣ်လၢထံကီၢ်ဖဲန့ၣ်သ့ၣ်တဖၣ်နီၤ ကသ့တဲဝဲဒၣ်ပှၤကျိဒီး ကသ့လဲၤထီၣ်လဲၤထီဒ်သိးပှၤဂၤမ့ၢ်နီၤ တဲဒၣ်ဒ်န့ၣ်မ့ၢ်နီၤ ဒ်သိးသိးလီၤ သုမ့ၢ်ကဲဝဲဒၣ် refugee ဒီးသု support ထီၣ်ပှၤမ့ၢ်နီၤ ဒ်န့ၣ်သ့ၣ်တဖၣ်မ့ၢ်နီၤ တမ့ၢ်လၢ တတဲဝဲဒၣ်လၢပှၤကဲ refugee သ့ၣ်တဖၣ်ဘၣ်နီၤ အတဲဝဲဒၣ်လၢ အဝဲန့ၣ်ပှၤလၢ အမါမ့တမ့ၢ်အဝၤ support ထီၣ်အီၤနီၤ အဃိသတးန့ၣ် နမ့ၢ်လဲၤဝဲဒၣ်ဖဲဖဲန့ၣ် ဒ်သိးလၢ ဘၣ်ကီဘၣ်ခဲတဂၤအသိးအီၤဒ်န့ၣ်နီၤ ဘၣ်သ့ၣ်သ့ၣ် နတဘၣ်ဒိးစဲးဘၣ်ဘၣ်. ဘၣ်ဆၣ်ဒီးနကဲဒၣ်ဘၣ်ကီဘၣ်ခဲတဂၤလၢနလဲၤအိၣ်ဖဲန့ၣ်ဒီး နန့ၢ်မါန့ၢ်ဝၤလၢ ကီၢ်ပယီၤမ့ၢ်ဂ့ၤနီၤ နန့ၢ်မါန့ၢ်ဝၤလၢ ယိၤကီၢ်မ့ၢ်လၢထံကီၢ်ဂၤမ့ၢ်ဂ့ၤဒီး န support ထီၣ်လၢကလဲၤနုာ်လီၤအိၣ်ဒီးနၤလၢ Australia မ့ၢ်ဧါနီၤ ဒ်န့ၣ်န့ၣ်နီၤ အဝဲအဆိကတၢၢ်န့ၣ် ကန့ၢ်ဘၣ်ဝဲဒၣ် visa ဒီးကန့ၢ်ဘၣ်ဝဲဒၣ် permanent အဝဲန့ၣ် resident visa အဂီၢ်န့ၣ် အဝဲသ့ၣ်ကဘၣ်ဒိးစဲးဒၣ်ကလၤဝါဒ်န့ၣ်မ့ၢ်နီၤ. ဒီးအဂၤန့ၣ်တဲဝဲဒၣ်ဒ်လဲၣ်နီၤ We will require an applicant and a sponsor to have met functional level English or to have at least made reasonable effort to learn English နီၤ. ဒီး immigration minister လၢအမ့ၢ်ဝဲဒၣ် Alan Tudge တဲဝဲဒၣ်လၢနီၤ ပကဃ့ထီၣ်ဝဲဒၣ်လၢနီၤ ပှၤလၢအ support ထီၣ်တၢ်တဂၤမ့ၢ်ဂ့ၤနီၤ ပှၤလၢအ support ထီၣ်တၢ်တဂၤမ့ၢ်ဂ့ၤ ဒီးပှၤတဂၤလၢဘၣ်တၢ် sponsor ထီၣ်နီၤ ပှၤလၢဘၣ်တဂၤ support ထီၣ်တဂၤမ့ၢ်ဂ့ၤနီၤ ခံဂၤလၢာ်န့ၣ်နီၤ တၢ်ကမၤလီၤတံၢ်ဝဲဒၣ်လၢအကလၤဝါန့ၣ်မ့ၢ်နီၤ ကအိၣ်ဝဲဒၣ်ဒ်အကြၢးဘၣ်ဒီးတၢ်ပနီၣ်အသိးမ့ၢ်နီၤ ဒ်တၢ်ပာ်ပနီၣ်အသိးမ့ၢ်နီၤ အဃိသတးန့ၣ်မ့ၢ်နီၤ မ့ၢ်တကျၢကလၤဝါဒ်န့ၣ် ဘၣ်မၤလိဝဲမ့ၢ်ဧါနီၤ အဃိသတးန့ၣ် မ့ၢ်တဖျိဘၣ်အီၤဒ် ဘၣ်အိၣ်ဝဲဒၣ်လီၤလၢ visa ဘၣ်စးထီၣ်က့ၤဝဲအ visa လီၤမ့ၢ်ဧါနီၤ မ့ၢ်ဖျိအီၤဒ်န့ၣ် ကန့ၢ်ဘၣ်ဒၣ် permanent visa မ့ၢ်နီၤ ဒီး အတဲဝဲဒၣ်မ့ၢ်နီၤ in recent years နီၤ လၢအဘူးကတၢၢ်န့ၣ်နီၤ အဝဲန့ၣ် Australia န့ၣ်နီၤ အပဒိၣ်န့ၣ်ကဲဒၣ် conservative မ့ၢ်နီၤ အဝဲသ့ၣ်တဖၣ်န့ၣ်မ့ၢ်နီၤ အဲၣ်ဒိးဝဲဒၣ်လၢ immigrant သ့ၣ်တဖၣ်မ့ၢ်နီၤ ကဘၣ်မၤလိဝဲဒၣ်ကလၤဝါဒီး ကဘၣ်ဖျိဝဲဒၣ်ကလၤဝါတၢ်ဒိးစဲးမ့ၢ်နီၤ ဒီး တဲဝဲဒၣ်ခဲခဲအံၤန့ၣ်မ့ၢ်နီၤ ကလၤဝါကျိာ်တၢ်သ့တၢ်ဘၣ်န့ၣ်နီၤ လၢတၢ်ဖံးတၢ်မၤလီၢ်မ့ၢ်ဂ့ၤနီၤ လၢပှၤလၢအစးထီၣ်ဝဲဒၣ်ဒ်သိး work visa မ့ၢ်ဂ့ၤ ဒီး study visa ပှၤလၢကလဲၤမၤတၢ်လၢကီၢ် Australia မ့ၢ်ဂ့ၤ ဒီးပှၤလၢကလဲၤမၤလိတၢ်လၢကီၢ် Australia မ့ၢ်ဂ့ၤ ပှၤသ့ၣ်တဖၣ်န့ၣ် ကဘၣ်ဒိးစဲးဝဲ ကဘၣ်ဖျိဝဲမ့ၢ်နီၤ ဒီး ဒ်သိးကီၢ်အမဲရကၤလီၤ ဒ်သိးကၠိဖိလၢအအဲၣ်ဒိးဟဲထီၣ်ဝဲဒၣ်ကၠိလၢကီၢ်အမဲရကၤန့ၣ် ကဘၣ်ဒိးစဲးစ့ၢ်ကီးဝဲဒၣ်မ့ၢ်နီၤ ကဘၣ်ဒိးစဲးဝဲဒၣ် တၢ်ဒိးစဲးခါန့ၣ် အမံၤဒ်လဲၣ် SAT အ SAT ထီၣ်နီၤ ဒီးတၢ်ပာ်ပနီၣ်ဝဲဒၣ်လၢ အကဘၣ်န့ၢ်ဝဲဒၣ်ဒ်သိးအ percent န့ၣ် တၢ်ပာ်ပနီၣ်မ့ၢ် မ့ၢ်စှၤန့ၢ်ဒံးအဝဲန့ၣ်န့ၣ် ဟဲထီၣ်တသ့ဘၣ်မ့ၢ်နီၤ ယနီၣ်ဘၣ်လၢအဝဲန့ၣ် သကိးမုၣ်တဂၤလၢကီၢ်ပယီၤသးလီဟဲထီၣ်ဝဲဒၣ် university လၢယအိၣ်ဖဲအံၤဒီး အဝဲဒိးစဲးဝဲန့ၣ်နီၤ အတၢ်ကဘၣ်န့ၢ်ဝဲဒၣ် 4% နီၤ ကလဝါန့ၣ်နီၤ အဝဲဒွးဒ်လဲၣ် တသ့ၣ်ညါဘၣ် ဘၣ်နာ်က့ကဘၣ်ဒၣ် 4% မ့ၢ်နီၤ မ့ၢ် ရှာ န့ၢ်ဒံးအနံၣ်နီၤ အဝဲဒိးစဲးတၢ် ရှာ န့ၢ်ဒံးအနံၣ်အီၤန့ၣ် ပှၤတတူၢ်လိာ်ဘၣ် ဘၣ်ဆၣ်ဒီး community college လၢအပတီၢ်ဖုန့ၢ်ဒံး college ဖၠၣ်စိမိကၠိတစဲးအီၤဒ်န့ၣ် တူၢ်လိာ်အီၤမ့ၢ်နီၤ အဃိသတးန့ၣ် ကီၢ်အီစထြ့လယါနာ်က့ဒ်န့ၣ်လီၤနီၤ ဒီးတဲဝဲဒၣ်လၢအဝဲန့ၣ် anyone applying for Australian citizenship must also pass an English test နီၤ ပှၤတဂၤလၢ်လၢ်လၢနီၤ တီထီၣ်ဝဲဒၣ်နီၤ ပတံထီၣ်ဝဲဒၣ် Australia citizenship စ့ၢ်ကီးနီၤ ကဘၣ်ဖျိစ့ၢ်ကီးဝဲဒၣ်နီၤ ကလဝါတၢ်ဒိးစဲးနီၤ အဃိသတးန့ၣ် ဒီပုၢ်ဝဲၢ်လၢအအိၣ်လၢအီစထြ့လယါသ့ၣ်တဖၣ် တဲပၠးအါထီၣ်ပှၤသ့နီၤ ဘၣ်မနုၤအဃိလဲၣ် ပအိၣ်လၢကီၢ်အမဲရကၤဒီး အါတက့ၢ် ပဃုသ့ၣ်ညါလၢကီၢ်အမဲရကၤဒီး ဘၣ်ဃးလၢအဝဲန့ၣ် အီစထြ့လယါတဖၣ်န့ၣ် ပတသ့ၣ်ညါပသ့ၣ်ဘၣ် ဘၣ်ဆၣ်ဒီးတၢ်ကစီၣ်ပာ်ဖျါထီၣ်ဝဲနီၤ ဒီးတဲဝဲဒၣ်မ့ၢ်နီၤ အါန့ၢ်ဒံးအဝဲန့ၣ် ကီၢ်အီစထြ့လယါအဝဲန့ၣ် အ population မ့ၢ်နီၤ အ population ယဲၢ်ပူတပူန့ၣ်မ့ၢ်နီၤ အဝဲသ့ၣ်ကတိၤဝဲဒၣ် ကျိာ်လၢအဃါဃၢၤမ့ၢ်နီၤ လၢဟံၣ်န့ၣ် အဝဲကတိၤဝဲဒၣ်ကျိာ်လၢအဃါဃၢၤသ့ၣ်တဖၣ်မ့ၢ်နီၤ တမ့ၢ်ကလဝါကျိာ်ဘၣ်မ့ၢ်နီၤ ဒီးအဝဲန့ၣ် ဘျီဒ်န့ၣ် တဲဝဲဒၣ်လၢအဝဲန့ၣ်ကဲဝဲဒၣ်ပှၤအီစထြ့လယါဖိ 35% မ့ၢ်နီၤ လၢအအိၣ်ဝဲဒၣ်လၢဝ့ၢ်ဖးဒိၣ်လၢ Sydney မ့ၢ် Melbourne သ့ၣ်တဖၣ်မ့ၢ်ဂ့ၤနီၤ အဝဲသ့ၣ်တဖၣ်န့ၣ်နီၤ 35% န့ၣ် တကတိၤကလဝါကျိာ်ဘၣ် မ့ၢ်ပှၤကတိၤကလုာ်ဂၤကျိာ်မ့ၢ်နီၤ အကဲဝဲဒၣ်ကလုာ်ဃါဃၢၤမ့ၢ်နီၤ အဒိမ့ၢ်ပှၤဟဲလၢ ကီၢ်ပယီၤဧါ ယိၤကီၢ်ဧါ ဒီးလၢ Philippines ဧါ လၢဖဲလဲၣ်ဖဲလဲၣ်ဒီး အဝဲသ့ၣ်ကတိၤအကစၢ်ကျိာ်မ့ၢ်နီၤ စံးတၢ်န့ၣ် အဝဲသ့ၣ်ကတိၤကလဝါကျိာ်တဘၣ်ဘၣ်မ့ၢ်နီၤ ဒီး why has the government announced this နီၤ ဘၣ်မနုၤဃိဝဲဒၣ်လၢ ပဒိၣ်ဘိဘၣ်ရၤလီၤဝဲဒၣ်အံၤလဲၣ်နီၤ ပှၤကညီဖိနာ်က့ လၢအလဲၤအိၣ်ဖဲန့ၣ်န့ၣ် လၢပတံထီၣ်ဝဲဒၣ် citizen နာ်က့ ကဘၣ်ဒိးစဲးဒၣ်ကလဝါ test မ့ၢ်နီၤ အဝဲန့ၣ်စံးတၢ်န့ၣ်ပှၤကိးဂၤဒဲးလီၤနီၤ ဒီး Mr Tush နီၤ လၢအမ့ၢ်ဝဲဒၣ်အဝဲန့ၣ် immigration minister မ့ၢ်နီၤ Mr Tush ဟီဒ်န့ၣ် အတဲဝဲဒၣ်မ့ၢ်နီၤ ပှၤအီစထြ့လယါဖိလၢ ပှၤအီစထြ့လယါဖိတကကွဲၢ်ထဲန့ၣ်ညါန့ၣ်နီၤ မ့ၢ်ဝဲဒၣ်ပှၤလၢအကတိၤဝဲဒၣ်ကလဝါကျိာ်တဘၣ်ဘၣ် မ့တမ့ၢ်အကလဝါကျိာ်န့ၣ် တဂ့ၤပသ့ဘၣ်မ့ၢ်နီၤ ဖုဧၢ တဲဝဲဒၣ်လၢ about 1 million people living in Australia with poor or no English skill မ့ၢ်နီၤ တဲဝဲဒၣ်လၢနီၤ ပှၤလၢအအိၣ်လၢကီၢ်အီစထြ့လယါတကကွဲၢ်ဃၣ်ဃၣ်န့ၣ်နီၤ အဝဲသ့ၣ်ကတိၤဝဲဒၣ်ကလဝါကျိာ်တဘၣ်ဘၣ် မ့တမ့ၢ်ဘၣ်ဒီးကတိၤဝဲကလဝါကျိာ်တဘၣ်ပသ့ထဲန့ၣ်ဘၣ်နီၤ ဒီးတဲဝဲဒၣ်အဝဲန့ၣ်ကဲထီၣ်ဝဲဒၣ်တၢ်ကီတၢ်ခဲလၢတၢ်ဖံးတၢ်မၤအဂီၢ် တၢ်ဃုဖံးဃုမၤအဂီၢ်မ့ၢ်ဂ့ၤ ဒီးတၢ်ရ့လိာ်မုာ်လိာ်အဂီၢ်မ့ၢ်နီၤ အဃိသတးန့ၣ် အဝဲတဲဝဲဒၣ်နီၤ တၢ်ဆီတလဲဝဲအံၤန့ၣ်နီၤ မ့ၢ်ဝဲဒၣ်ဒ်သိးကဒီသဒၢဝဲဒၣ်နီၤ immigrant သ့ၣ်တဖၣ်နီၤ လၢဘၣ်တၢ်ပတဲတၢ်လဲၣ် control လၢအဖိအဝၤသ့ၣ်တဖၣ်မ့ၢ်နီၤ ဒီးအဲၣ်ဒိးစံးတၢ်န့ၣ်နီၤ ယဟ့ၣ်ဝဲဒၣ်အဒိမ့ၢ်နီၤ အဒိဒ်သိးလၢအဝဲန့ၣ် ကီၢ်အမဲရကၤမ့ၢ်ဂ့ၤ အီစထြ့လယါမ့ၢ်ဂ့ၤ ဒီးထံကီၢ်ဂုၤဂၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ် community ကီၢ်သ့ၣ်တဖၣ်နီၤ အဝဲသ့ၣ်ဃုဖိဃုမါလၢ ယိၤကီၢ်မ့ၢ်ဂ့ၤ Philippines ကီၢ်မ့ၢ်ဂ့ၤ ဒီး Vietnam မ့ၢ်ဒီဒူၣ် ဒီးအဝဲသ့ၣ်ဟံးန့ၢ်ဝဲဒၣ်အဝဲန့ၣ် ပှၤကလုာ်ဃါဃၢၤနီၤ လၢအကတိၤဝဲဒၣ်ကလဝါကျိာ်တဘၣ်ဘၣ်နီၤ ဒီးဟဲက့ၤစိာ်ဝဲဒၣ်လၢအထံကီၢ် ဒီးတနီၤနီၤန့ၣ် အဝဲသ့ၣ်ကတိၤဝဲဒၣ်ကလဝါကျိာ်တဘၣ်ဘၣ်အဃိသတးန့ၣ်နီၤ အဝၤသ့ၣ်မ့ၢ်ဂ့ၤန့ၣ်နီၤ မၤနၢၤအီၣ်အီၤမ့ၢ်နီၤ ဒ်သိးမၤနၢၤအီၣ်အီၣ်နီၤ တပျဲဟးထီၣ်က့ၤလီၤဘၣ် တပျဲရ့မုၢ်ရ့သကိးဘၣ်မ့ၢ်နီၤ အဃိသတးန့ၣ်လၢ ကီၢ်အီစထြ့လယါပဒိၣ်အီၤဒ်န့ၣ် အဝဲတဲဝဲဒၣ်လၢနီၤ ဒ်သိးပှၤဒ်အံၤသ့ၣ်တဖၣ်န့ၣ်နီၤ တၢ်သုတဘၣ်လၢတၢ်အဝဲန့ၣ်ဖီၣ်ဃံးအီၤဒ်န့ၣ်တဂ့ၤမ့ၢ်နီၤ အဝဲသ့ၣ်ကမၤလိဝဲဒၣ်ကျိာ်ဒီးကလဲၤထီၣ်လဲၤထီဒ်သိးပှၤဃါဃၢၤမ့ၢ်နီၤ ဒီးတဲဝဲဒၣ်လၢအဝဲန့ၣ် case တနီၤနီၤန့ၣ်နီၤ တဲဝဲဒၣ်လၢ အဝၤ ပှၤ ဝၤတနီၤနီၤန့ၣ်မ့ၢ်နီၤ အဝဲတပျဲဝဲဒၣ်လၢအမါသ့ၣ်မ့ၢ်ဂ့ၤ လၢအဟဲလၢထံဂုၤကီၢ်ဂၤန့ၣ် မၤလိဝဲဒၣ်ကလဝါကျိာ်ဘၣ်မ့ၢ်နီၤ ဘၣ်မနုၤဃိလဲၣ် တအဲၣ်ဒိးဝဲဒၣ်လၢအတၢ်ကျၢထီၣ်ဒီး ရ့မုၢ်ရ့သကိးဟါလၢလဲန့ၣ်မ့ၢ်ဂ့ၤနီၤ ကျၢဒိၣ်န့ၢ်ဒံးအဝဲမ့ၢ်ဂ့ၤ န့ၢ်တၢ်ဖံးတၢ်မၤလၢအဂ့ၤမ့ၢ်ဂ့ၤ အဝဲသ့ၣ်တအဲၣ်ဒိးဝဲဘၣ်အဃိသတးန့ၣ် တပျဲမၤလိဝဲဒၣ်ကလဝါကျိာ်ဘၣ်နီၤ အဃိသတးန့ၣ်မ့ၢ်နီၤ ဘၣ်ဃးဝဲဒၣ်လၢ တၢ်ဝဲအံၤန့ၣ်မ့ၢ်နီၤ တဲဝဲဒၣ်လၢပဒိၣ်န့ၣ် တဲဝဲဒၣ်လၢမ့ၢ်နီၤ ပကမၤဝဲဒၣ်ဒ်သိးပှၤသ့ၣ်တဖၣ်အံၤမ့ၢ်နီၤ မၤလိဝဲဒၣ်ကလဝါကျိာ်ကန့ၢ်အဂီၢ်နီၤ reasonable effort to learn မ့ၢ်နီၤ ဒီးအတဲဝဲဒၣ်လၢအဝဲသ့ၣ်ကပျဲမၤလိဝဲဒၣ်ကလဝါန့ၣ်နီၤ အနၣ်ရံၣ်န့ၣ် 500 မ့ၢ်နီၤ အနၣ်ရံၣ် 500 ဘျီဒ်န့ၣ် တၢ်ဝဲန့ၣ်န့ၣ်နီၤ ကမ့ၢ်ဝဲဒၣ်ပဒိၣ်အ program လၢအ free မ့ၢ်နီၤ အဃိသတးန့ၣ်နီၤ ခဲခဲအံၤန့ၣ် အဝဲတတဲဘၣ်ဃးဝဲဒၣ်လၢ refugee ဘၣ်, တတဲဘၣ်ဃးဝဲဒၣ်လၢပှၤဟဲလၢဒဲကဝီၤဘၣ်, တတဲဘၣ်ဃးဝဲဒၣ်လၢ immigrant ဃါဃၢၤဘၣ်, တဲဝဲဘၣ်ဃးလၢပှၤလၢအ support ထီၣ်ဝဲဒၣ် အမါမ့ၢ်ဂ့ၤ အဝၤမ့ၢ်ဂ့ၤ. အဃိသတးန့ၣ်နီၤ နမ့ၢ် support ထီၣ်ဝဲဒၣ် နမါမ့ၢ်ဂ့ၤ နဝၤမ့ၢ်ဂ့ၤ ဒီးအမ့ၢ်တကျၢၤဒ်ကလၤဝါဘၣ်န့ၣ်ဒီး အလဲၤအိၣ်လၢ Australia အဆၢကတီၢ်န့ၣ်နီၤ ကန့ၢ်ဘၣ်ဝဲဒၣ် အဆိန့ၣ်ကန့ၢ်ဘၣ်ဝဲဒၣ် visa လၢကလဲၤအိၣ်ဝဲဖဲန့ၣ်. ဖဲန့ၣ်အဆၢကတီၢ်န့ၣ်နီၤ ပှၤတဂၤန့ၣ်နီၤ ပဒိၣ်ကဟ့ၣ်အီၤခွဲးလၢကမၤလိဝဲဒၣ်ကလၤဝါကျိာ်နီၤ free နီၤ. အဝဲန့ၣ်တဘၣ်ဟ့ၣ်စ့ဘၣ်နီၤ. အတၢ်ကတၢၢ်န့ၣ် အအါကတၢၢ်န့ၣ် အနၣ်ရံၣ်န့ၣ် 500 နီၤ. ဒ်သိးကကျၢၤထီၣ်ကလၤဝါ ဒီးဖဲန့ၣ်န့ၣ် အဝဲကဘၣ်ဒိးစဲဝဲနီၤ. တမ့ၢ်လၢနကဘၣ်မၤလိအနၣ်ရံၣ် 500 လၢာ်ဘၣ်မ့ၢ်နီၤ. အဝဲဟ့ၣ်အပှဲၤန့ၣ်နာ်က့ အဒိ နအိၣ်လၢကီၢ်ပယီၤခါ နကျၢၤပာ်စၢၤလံဒီး နမၤလိဒီးအဝဲန့ၣ် နမ့ၢ်ကျၢၤဒီးနမၤမ့ၢ်ဘၣ်ဒီး နဒိးစဲဒီးအဝဲန့ၣ် နမ့ၢ်ဖျိဒီးနန့ၢ်ဘၣ် visa လီၤမ့ၢ်နီၤ. တမ့ၢ်လၢနဘၣ်မၤပှဲၤပှဲၤ 500 လၢာ်ဘၣ်. နာ်က့အဝဲဟ့ၣ်နၤနၣ်ရံၣ်အီၤဒ်န့ၣ် 500 မ့ၢ်နီၤ. ဒီး Prime Minister ကိတိာ်ခိၣ်ကျၢၢ် Scott Morrison တဲဝဲဒၣ်မ့ၢ်နီၤ Partners could still arrive on a temporary visa မ့ၢ်နီၤ. တဲဒၣ်န support ထီၣ်ဝဲဒၣ်ဒ်သိးနမါမ့ၢ်ဂ့ၤ နဝၤမ့ၢ်ဂ့ၤလၢ visa န့ၣ်သ့လီၤ. တမ့ၢ်လၢအဝဲန့ၣ် အဘၣ်ကျၢၤဘၣ်စၢၤဝဲဒၣ်ကလၤဝါလၢတချုးဟဲဘၣ်နီၤ. န support ထီၣ်န့ၣ်သ့ တကျၢၤကလၤဝါဒၣ်လဲာ်. ဘၣ်ဆၣ်ဒီးနီၤ but once in the country နီၤ တုၤမ့ၢ်အဟဲတုၤလၢထံကီၢ်န့ၣ် they should learn နီၤ အဝဲသ့ၣ်ကဘၣ်မၤလိဝဲဒၣ် Australia's first language, Australia အကျိာ်တၢတကျိာ်နီၤ. စံးတၢ်န့ၣ် ကလၤဝါန့ၣ်ကဲဝဲဒၣ်ကျိာ်လၢတၢ်သူဆိကတၢၢ်တကျိာ်မ့ၢ်နီၤ official language. အဃိသတးန့ၣ်နီၤ ကဘၣ်မၤလိဝဲဒၣ် Australia first language နီၤ to remain permanently နီၤ ဒ်သိးကအိၣ်တ့ၢ်ဘၣ်ဝဲဒၣ်လၢထံကီၢ်ဝဲန့ၣ်အပူၤတစိၤသးမ့ၢ်နီၤ. Permanent န့ၣ်တစိၤသး နမ့ၢ်အဲၣ်ဒိးဟးထီၣ်သ့လီၤမ့ၢ်နီၤ. နာ်က့အဝဲဟ့ၣ်နၤလၢအဝဲန့ၣ်တၢ်အိၣ်သးဖီခိၣ်နီၤ ဒ်သိးနကအိၣ်တ့ၢ်ဒီးနဖိနမါဒီး ကန့ၣ်မ့ၢ်နီၤ. အဝဲန့ၣ် နကဘၣ်မၤလိဝဲဒၣ်ကလၤဝါကျိာ် ဒီးနကဘၣ်ဖျိဝဲဒၣ် တၢ်ဒိးစဲမးန့ၣ် အဝဲသ့ၣ်ကဟ့ၣ်နၤတၢ်ပျဲလၢနကအိၣ်တ့ၢ်ဝဲဒၣ်ဖဲန့ၣ် နကန့ၢ်ဘၣ်ဒၣ် permanent residency မ့ၢ်နီၤ. အဝဲန့ၣ်ကဲဝဲဒၣ် အဝဲန့ၣ် ပှၤလၢအ support ထီၣ်အမါမ့ၢ်ဂ့ၤ အဖိမ့ၢ်ဂ့ၤလီၤနီၤ. တပာ်ဃုာ်ဒ် refugee immigrant အဃါဃၢၤဘၣ်နီၤ. အိၣ်ဒၣ်လၢပှၤလၢအ support ထီၣ်အဖိမါမ့ၢ်ဂ့ၤ အဃိသတးန့ၣ် မၤရှဲစဲးဖိမ့ၢ်နီၤ. ဒီး ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤန့ၣ်နီၤ what's been the reaction နီၤ reaction စံးတၢ်န့ၣ် ပှၤအဂၤတဖၣ်န့ၣ်နီၤ ခီၣ်ဆၢဝဲဒ်လဲၣ်နီၤ ဘၣ်ဃးလၢတၢ်ဂ့ၢ်ဝဲအံၤန့ၣ်နီၤ. ဒီးတဲဒၣ်ပှၤတနီၤနီၤတဲဝဲဒၣ်နီၤ အဝဲအံၤန့ၣ် racist မ့ၢ်နီၤ racist မ့ၢ်ဝဲဒၣ်တၢ်ပာ်ဝဲဒၣ်ကလုာ်ဒူၣ်တၢ်ဒူၣ်တၢ်ဆၢမ့ၢ်နီၤ. တဲဝဲဒၣ်မ့ၢ်နီၤ arguing it's target people from non-Western nation and their partner တဲဝဲဒၣ်မ့ၢ်ဝဲဒၣ်တၢ် target ဝဲဒၣ်နီၤ ပညိၣ်ဝဲဒၣ်ပှၤလၢအဟဲလၢအဝဲန့ၣ်ကီၢ်မုၢ်ထီၣ်တပၤ ပှၤလၢအတမ့ၢ်ဒၣ်ကီၢ်မုၢ်နုာ်သ့ၣ်တဖၣ်နီၤ. ဒီးအဝဲသ့ၣ်နဲၣ်ပျးဝဲဒၣ်မ့ၢ်နီၤ pointed to language test used in the infamous White Australia policy နီၤ. ဒီးတဲဝဲဒၣ်နီၤ အဝဲသ့ၣ် နဲၣ်ပျးဝဲဒၣ်လၢအပူၤကွံာ်န့ၣ် Australia အိၣ်ဝဲဒၣ်တၢ်ဘျၢဒ်တခါနီၤ policy ဒ်တခါလၢအမ့ၢ်ဝဲဒၣ်နီၤ စးထီၣ်ဝဲဒၣ်လၢ 1901 တုၤလီၤဝဲဒၣ်လၢ 1960 န့ၣ်နီၤ အဝဲမၢဝဲဒၣ်ပှၤလၢအဟဲဝဲဒၣ်လၢ ထံကီၢ်လၢအတမ့ၢ်ဒၣ်ကီၢ်ယူရပၤထံကီၢ်သ့ၣ်တဖၣ်န့ၣ် ကဘၣ်ဒိးစဲဝဲဒၣ်ကလၤဝါကျိာ် စံးတၢ်န့ၣ်နီၤ အဝဲသ့ၣ် ကလၤဝါဒ်န့ၣ် ဟ့ၣ်ဂံၢ်ဘါဝဲနီၤ ပှၤဟဲလၢကလၤဝါကီၢ်သ့ၣ်မတၤသ့ၣ်န့ၣ် တူၢ်လိာ်ဝဲ ဘၣ်ဆၣ်ဒီးနီၤ ပှၤလၢဟဲလၢကီၢ်မိၢ်ပှၢ် Asia မ့ၢ်ဂ့ၤ ထံကီၢ်ဂုၤဂၤမ့ၢ်ဂ့ၤ အဝဲသ့ၣ်မၢဝဲဒၣ်ဒိးစဲကလၤဝါကျိာ် အဃိသတးန့ၣ် ကဲဝဲဒၣ်ဒ်သိး တၢ်ပာ်ဝဲဒၣ်ကလုာ်ဒူၣ်အဒူၣ်အဆၢနီၤ လီၤဂာ်ဝဲဒၣ်ဒ်သိးလၢ ကလၤဝါကျိာ်န့ၣ်ဂ့ၤဒိၣ် ကလၤဝါန့ၣ်ကျၢၤဒိၣ်နီၤ မ့မ့ၢ်သုဝဲဃါဃၢၤန့ၣ် သုဘၣ်မၤလိကလၤဝါဝဲအံၤအကျိာ်နီၤ အဃိသတးန့ၣ် ဖျါလီၤဂာ်ဝဲဒၣ်လၢနီၤ တၢ်ပာ်လုၢ်ပာ်ပှ့ၤဝဲဒၣ်ကလုာ်အဂၤထဲသိးကလၤဝါဘၣ်မ့ၢ်နီၤ အဝဲသ့ၣ်အီၤဒ်န့ၣ်က့ၤနဲၣ်ပျးဝဲဒၣ်ဒ်န့ၣ်နီၤ. ဒီး the Labor opposition said the change take us back to the 1950s နီၤ. ဒီးအဝဲန့ၣ် ထံရူၢ်ကီၢ်သဲး party လၢအမ့ၢ်ဝဲဒၣ် Labor opposition နီၤ အဝဲသ့ၣ်တဲဝဲဒၣ်မ့ၢ်နီၤ တၢ်ဝဲအံၤန့ၣ်နီၤ က့ၤစိာ်ကဒါက့ၤပှၤလၢနံၣ် 1950 မ့ၢ်နီၤ ဒ်သိးလၢ 1950 အပူၤန့ၣ် အဝဲမၢဝဲဒၣ်ပှၤလၢအတကဲကလၤဝါသ့ၣ်တဖၣ် ဘၣ်ဒိးစဲကလၤဝါကျိာ်မ့ၢ်နီၤ. ဒီးအတဲဝဲဒၣ်မ့ၢ်နီၤ English proficiency isn't a test for someone's love နီၤ. တဲဒၣ်တၢ်ကျၢၤကလၤဝါကျိာ်န့ၣ် တမ့ၢ်ဝဲဒၣ် တၢ်ဒိးစဲလၢပှၤလၢနအဲၣ်အီၤတဂၤအဂီၢ်ဘၣ်. အဲၣ်ဒိးစံးတၢ်န့ၣ်နီၤ ပှၤ support ထီၣ်ပှၤမါပှၤဝၤန့ၣ်လၢပှၤအဲၣ်ဘၣ်အဃိနီၤ ဒီးကျိာ်ဝဲအံၤန့ၣ် သုတကဲထီၣ်ဝဲဒၣ်တၢ်ကီတၢ်ခဲတဂ့ၤမ့ၢ်နီၤ. Sir Andrew Gillies နီၤ Andrew Gillies နီၤ လၢအမ့ၢ်ဝဲဒၣ် Minister from Multicultural Affairs မ့ၢ်နီၤ အဝဲန့ၣ်ကလုာ်ဒူၣ်တဖၣ် အဝဲန့ၣ်တၢ်ဆဲးတၢ်လၤအဝဲန့ၣ် အပှၤဘၣ်မူဘၣ်ဒါလၢအမ့ၢ်ဒၣ် Andrew Gillies အီၤဒ်န့ၣ် တဲဝဲဒၣ်ဒ်န့ၣ်နီၤ တဲဝဲဒၣ်လၢ ပတၢ်အဲၣ်န့ၣ်မ့ၢ်နီၤ တၢ်အဲၣ်ဝဲဒၣ် ပ support ထီၣ်ပှၤလၢပအဲၣ်အီၤန့ၣ်နီၤ တ ကလၤဝါကျိာ်န့ၣ် တဘၣ်ကဲထီၣ်ဝဲဒၣ်တၢ်မၤတံာ်တာ်တဂ့ၤမ့ၢ်နီၤ, တဲဒၣ်ဒ်န့ၣ်မ့ၢ်နီၤ. ဒီးတဲဝဲဒၣ်နီၤ couple facing the pardon application process have told local media the requirement is an additional burden to the existing tax နီၤ. ဒီးတဲဝဲဒၣ်မ့ၢ်နီၤ ပှၤလၢအဝဲန့ၣ် အ support ထီၣ်ဝဲဒၣ်အမါမ့ၢ်ဂ့ၤ အဝၤမ့ၢ်ဂ့ၤနီၤ လၢလီၢ်ကဝီၤဒ်န့ၣ် တဲပျးဒၣ်တၢ်ကစီၣ်လၢတၢ်ဝဲအံၤန့ၣ် ကဲထီၣ်ဝဲဒၣ်တၢ်ဝံတၢ်ယိးဃၢတခါလၢအဝဲသ့ၣ်အဂီၢ်မ့ၢ်နီၤ, လၢတၢ်ဒိးစဲးအဂၤလၢအဝဲသ့ၣ်ဘၣ်မၤဝဲအမဲာ်ညါဒီး ဘၣ်မၤပှဲၤလံာ်လဲၢ်အဂၤအမဲာ်ညါနီၤ, အဝဲန့ၣ်ကဲထီၣ်ဝဲဒၣ်တၢ်ဝံတၢ်ယိးဃၢတခါနီၤ. ဒီးတဲဝဲဒၣ်ခဲခဲအံၤန့ၣ်နီၤ အဝဲန့ၣ် လၢကီၢ်အီစထြ့လယါန့ၣ်မ့ၢ်နီၤ, ဒ်သိးနမ့ၢ် support ထီၣ်ဝဲဒၣ် နမါမ့ၢ်ဂ့ၤ နဝၤမ့ၢ်ဂ့ၤန့ၣ်နီၤ, အဝဲန့ၣ် ဒ်သိးနကန့ၢ်ဘၣ်ဝဲဒၣ် permanent visa န့ၣ်မ့ၢ်နီၤ, permanent visa န့ၣ် နဘၣ်အိၣ်ခိးဝဲဒၣ် 2 နံၣ်မ့ၢ်နီၤ. အဃိသတးန့ၣ် တဲဝဲဒၣ်လၢ application နီၤ လၢနကတီထီၣ်ဝဲဒၣ် permanent visa န့ၣ်နီၤ, အဝဲအလၢာ်ဘူၣ်လၢာ်စ့န့ၣ် စးထီၣ်ဝဲဒၣ်လၢနီၤ အဝဲန့ၣ် dollar န့ၣ် 77,715 dollar ထဲန့ၣ်ညါမ့ၢ် dollar ကွဲးဒၣ်အံၤ ကဘၣ်မ့ၢ်ဝဲဒၣ်လၢ US dollar န့ၣ် 55,000 ပီၢ်ထဲန့ၣ်ညါမ့ၢ်နီၤ. အဃိသတးန့ၣ် အဘိလဲန့ၣ်ဒိၣ်မးမ့ၢ်နီၤ. အဃိသတးန့ၣ် ပှၤတနီၤနီၤလၢအ support ထီၣ်ဖိမါန့ၣ် တဲဝဲဒၣ်မ့ၢ်နီၤ, ကဲဝဲဒၣ်တၢ်ဝံတၢ်ယိးဃၢအါထီၣ်တခါလၢအဝဲသ့ၣ်ကဘၣ်ဒိးစဲးဒၣ်ကလၤဝါကျိာ် ကဘၣ်မၤလိကလၤဝါကျိာ်မ့ၢ်နီၤ. ဒီးတဲဝဲဒၣ်လၢ 2017 2018 အပူၤန့ၣ်နီၤ ကီၢ်အီစထြ့လယါပဒိၣ်မ့ၢ်နီၤ ဟ့ၣ်ဝဲဒၣ်အဝဲန့ၣ် partner visa မ့ၢ်နီၤ, visa လၢပှၤနီၢ်ဒီမါဝၤကၢ်န့ၣ်န့ၣ်နီၤ အိၣ်ဝဲဒၣ် 4 ကလးထဲန့ၣ်ညါမ့ၢ်နီၤ, 4 ကလးထဲန့ၣ်ညါမ့ၢ်နီၤ. ဒီးလၢ 2016 census မ့ၢ်နီၤ, census န့ၣ်ကဲမနုၤလဲၣ်, census န့ၣ်ကဲဝဲဒၣ် တၢ်ထၢဝဲဒၣ်ထံဖိကီၢ်ဖိနီၣ်ဂံၢ်နီၤ. ဒီးတၢ်ထၢထံဖိကီၢ်ဖိနီၣ်ဂံၢ်န့ၣ် ပှၤထၢဝဲဒၣ်ကယဲၢ်ထံဖိကီၢ်ဖိနီၣ်ဂံၢ်လၢအအိၣ်ဝဲဒၣ်လၢထံကီၢ်တဘ့ၣ်ဝဲန့ၣ်အပူၤနီၤ. ဒ်သိးကီၢ်အမဲရကၤလၢအပူၤကွံာ် တစှၤလါဒံးဘၣ် အဝဲသ့ၣ်မၤ census မ့ၢ်နီၤ. ဒီး 2016 census ပာ်ဖျါထီၣ်ဝဲဒၣ်လၢနီၤ လၢကီၢ်အီစထြ့လယါအပူၤန့ၣ်နီၤ ပှၤကတိၤဝဲဒၣ်ကျိာ်န့ၣ် အလီၤဆီန့ၣ် အိၣ်ဝဲဒၣ်အါန့ၢ်ဒံး 300 မ့ၢ်နီၤ. အဃိသတးန့ၣ် ကျိာ်အကလုာ်ကလုာ်န့ၣ် အိၣ်ဝဲဒၣ် 300 ညါမ့ၢ်နီၤ. ဒီးတဲဝဲဒၣ်တနံၤညါအံၤန့ၣ်နီၤ တဲဝဲဒၣ်ပကထံၣ်ဘၣ်ဝဲဒၣ်လၢအဝဲန့ၣ် ပှၤဟဲလၢထံဂုၤကီၢ်ဂၤန့ၣ် ကစှၤလီၤဝဲဒၣ်နီၤ အဆိကတၢၢ်တဘျီနီၤ ခီဖျိဝဲဒၣ်လၢ coronavirus pandemic အဃိန့ၣ်လီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢအဝဲန့ၣ်ကီၢ်အီစထြ့လယါ ဒီးမ့ၢ်အရ့ဒိၣ်လီၤဆီဒၣ်တၢ်နီၤ ဒီပုၢ်ဝဲၢ်လၢအသးအိၣ် အဝဲန့ၣ် support ထီၣ်ဝဲဒၣ်အဖိအမါသ့ၣ်တဖၣ်နီၤ ကီၢ်အီစထြ့လယါပဒိၣ်ဒၣ်ဝဲနီၤ မၤအါထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢတခါလၢ သုမါမ့ၢ်ဂ့ၤ သုဝၤမ့ၢ်ဂ့ၤလၢသု support ထီၣ်အီၤနီၤ လၢအဝဲန့ၣ်ဟဲဝဲအိၣ်လၢကီၢ်အီစထြ့လယါပူၤန့ၣ်နီၤ ကဒိးန့ၢ်ဘၣ်ဝဲဒၣ် visa ဆိကတၢၢ်နီၤ န support ထီၣ်န့ၣ် တကျၢၤကလၤဝါဒၣ်လဲာ်နီၤ ကဒိးန့ၢ်ဘၣ် visa ဆိကတၢၢ် ဘၣ်ဆၣ်ဒီးတုၤမ့ၢ်အလဲၤတုၤလၢထံကီၢ်တဘ့ၣ်ဝဲန့ၣ်အပူၤန့ၣ် အကဘၣ်မၤလိဝဲဒၣ်ကလၤဝါကျိာ် ဒီးအကဘၣ်ဒိးစဲးဖျိဝဲ မ့ၢ်ဖျိဝဲမးန့ၣ်နီၤ ကန့ၢ်ဘၣ်ဝဲဒၣ် permanent visa နီၤ. ဘၣ်ဆၣ်ဒီးပဒိၣ်ကဟ့ၣ်အီၤတၢ်ခွဲးတၢ်ယာ်လၢကမၤလိဝဲဒၣ်ကလၤဝါကျိာ်န့ၣ်နီၤ အအါကတၢၢ်အနၣ်ရံၣ် 500 free မ့ၢ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ်တၢ်ကစီၣ်အရ့ဒိၣ်လၢဒီပုၢ်ဝဲၢ်လၢအီစထြ့လယါသ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ တဘၣ်သးပ့ၤနီၣ် subscribe တဂ့ၤ ဟ့ၣ်အ thumbs up ဒီးကွဲးလီၤဝဲဒၣ်သု comment န့ၣ်တက့ၢ်နီၤ. ဒီးခဲအံၤပကလဲၤဝဲဒၣ်တၢ်ကစီၣ်ဆူညါတခါ ဘၣ်ဃးဝဲဒၣ်လၢနီၤ ကီၢ်အမဲရကၤ Phoenix Arizona ဖဲန့ၣ်န့ၣ်နီၤ အဝဲသ့ၣ်ဒုးအိၣ်ထီၣ်ဝဲဒၣ် taxi လၢ driver တအိၣ်ဘၣ်နီၤ. အဃိသတးန့ၣ် ပကမၤလိအါထီၣ်ဝဲန့ၣ် တၢ်လဲၤထီၣ်လဲၤထီအဂ့ၢ်အကျိၤတစဲး အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဝဲန့ၣ်တက့ၢ်နီၤ. တၢ်ဘျုး.